ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါစဲးပထ့ဘၢၣ်ထီၣ် 4 သီနီၤ 2023 နံၣ်နံၣ် ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤ. တနံၤညါအံၤ တဲဘၣ်တၢ်ကစီၣ်လၢသုးက့တၢ ဘံလ့လီၢ်ကဝီၤနီၤ တၢ်ဒုးကဲထီၣ်ဝဲတၢ်ဒုးကစီၣ်တဘိနီၤ ဒီးလၢ တနံၤညါအံၤလၢ ဒုၣ်ဒါသုးမီၤစိရိၤကဘီယူၤဒုးသ့ၣ်တဖၣ်နီၤ ဟဲနုာ်လီၤခးဝဲဒၣ်ဖဲ မၠၣ်ဝတံၤလီၢ်ကဝီၤ ဖဲလဲၣ်ခၣ်တီၤန့ၣ် ဟဲခးဝဲဒၣ်သၢဝီလၢကံကံကဲကဲ တၢ်ကစီၣ်ပာ်ဖျါတခါနီၤ ဒီးလၢ ကရ့ၣ်နံၤကီၢ်စဲၣ်န့ၣ် တၢ်သီၣ်သ့န့ၢ်ဝဲဒၣ် ဒုၣ်ဒါသုးမီၤစိရိၤအသုးကလၢၤခံဖျၢၣ်အတၢ်ကစီၣ်တၢ်ဂ့ၢ်ပိာ်ထွဲနီၤ မ့ၢ်ဝဲတၢ်ကစီၣ်သၢဘိလီၤနီၤ. တဲဝဲဖဲဘံလ့လီၢ်ကဝီၤန့ၣ် တၢ်ဒုးကဲထီၣ်ဝဲဒၣ်ဒီး ဒုၣ်ဒါသုးမီၤစိရိၤဒီးပဝဲဒၣ် တၢ်ပၢဆှၢကရူၢ်ကရၢန့ၣ် ပဝဲဒၣ်တၢ်ပၢဆှၢကရူၢ်ကရၢတကပၤ လုၢ်ထီၣ်သးထံကီၢ်ပှၤကလုာ်ကီၢ်အိၣ်ဝဲဒၣ်သၢဂၤနီၤ. တဲဝဲတလၢၤကီၢ်စဲၣ်နီၤ ဖဲဘံလ့ကီၢ်ဆၣ်ကိပူၤအလူလ့သဝီနီၤ ဖဲအထးသါစက်ရုံ အဂီၤထံးန့ၣ်နီၤ ဖဲလါစဲးထ့ဘၢၣ် 4 သီဖဲတနံၤညါအံၤ ဂီၤခီနီၤ 8 နၣ်ရံၣ်အဆၢကတီၢ်န့ၣ် ဒုၣ်ဒါသုးမီၤစိရိၤဒီးပဝဲဒၣ် KNLA ကညီတၢ်ထူၣ်ဖျဲးသုးမုၢ်ဒိၣ် အသုးပာ်ဖှိၣ်သုးကျိၤသ့ၣ်တဖၣ်နီၤ ဒီး တၢ်ဒုးကဲထီၣ်ဝဲဒၣ်ဒီး ပဝဲဒၣ်လၢတၢ်ပၢဆှၢကရူၢ်ကရၢတကပၤန့ၣ် လုၢ်ထီၣ်သးသမူထံကီၢ်ပှၤကလုာ်အိၣ်ဒၣ်သၢဂၤန့ၣ် သ့ၣ်ညါဘၣ်လၢ တၢ်မဲာ်ညါသုးဂ့ၢ်ခီၣ်ထံးတၢ်ကစီၣ်အိၣ်န့ၣ်လီၤနီၤ. တၢ်ဒုးကဲထီၣ်ဒီးအဝဲဘၣ်ဆိလၢပဝဲဒၣ် တၢ်ပၢဆှၢကရူၢ်ကရၢတကပၤနီၤ တဲဝဲဒၣ် ဖဲ ပကိဒီးမီၣ်လမၠဲၣ် ကါကျဲမုၢ်ဖးဒိၣ်ခိၣ်မး ဖဲမၠၣ် ဒုၣ်ဒါသုးမီၤစိရိၤန့ၣ် တၢ်ကလဲၤထီၣ်ဝဲဒၣ်စ့ၢ်ကီးနီၤ ကဟဲတၢ်မၤစၢၤလၢစ့ၢ်ကီးလၢအဝဲဒၣ် မၠၣ်ဝတံၤတကပၤန့ၣ်မးနီၤ ဟဲထီၣ်ဝဲဒၣ်ဒီး အဝဲဒၣ်ဒုၣ်ဒါသုးမီၤစိရိၤအကါဒါသ့ၣ်တဖၣ်န့ၣ် ဟဲထီၣ်ဝဲဆၢကတီၢ်န့ၣ် ဘၣ်လၢတၢ်လဲၤအိၣ်ခိးအီၤ တချုးလၢအဝဲဒၣ်ကါဒါထီၣ်ဒံးဘၣ်ဒီး အဝဲဒၣ်ဒုၣ်ဒါသုးမီၤစိရိၤန့ၣ် သ့ၣ်ညါဆိလၢပှၤဟဲလီၤန့ၣ် အဝဲခးကၠိဃီၤတကျိဖးဒိၣ်ခးတပျုၢ်တပျီၤဝဲန့ၣ် ပဝဲဒၣ် KNLA သုးပာ်ဖှိၣ်သ့ၣ်တဖၣ် တၢ်ဒုးကဲထီၣ်ဝဲဒၣ်အိၣ်ဝဲဒၣ်န့ၣ်လီၤနီၤ. တၢ်ပၢဆှၢကရူၢ်ကရၢ အသုးပာ်ဖှိၣ်သ့ၣ်တဖၣ်န့ၣ် ပှၤဘၣ်မူဘၣ်ဒါတဂၤစံးဝဲဒၣ် ဒုၣ်ဒါသုးမီၤစိရိၤန့ၣ် အဝဲသ့ၣ်ညါဝဲတၢ်ကစီၣ်မးနီၤ သ့ၣ်ညါဆိတၢ်ကစီၣ်အဃိန့ၣ် အဝဲ ခးကၠိဃီၤဝဲတကျိဖးဒိၣ်အဃိန့ၣ် ပဝဲ ပတၢ်ပၢဆှၢကရူၢ်ကရၢဘၣ်န့ၣ် တၢ်ဘၣ်ဒိဘၣ်ထံးဝဲဒၣ်နီၤ လုၢ်ထီၣ်သးသမူထံကီၢ်ပှၤကလုာ်အိၣ်ဝဲဒၣ်သၢဂၤန့ၣ်လီၤနီၤ. ဒုၣ်ဒါသုးမီၤစိရိၤန့ၣ် အကါစ့ၢ်ကီးကါသ့ၣ်တဖၣ်ဟဲတုၤဝဲဒၣ်တဘျီဒီး ပဝဲပဂံၢ်ပဘါန့ၣ် အဝဲဒၣ် တကၢၢ်ကီၢ်လိာ်သးဘၣ်နီၤ ကန့ၣ်အဃိဒီး ပဝဲဂုၤဝဲလၢလီၢ်ခံဝဲဒၣ်န့ၣ် ဂုၤဝဲလီၢ်ခံန့ၣ်လီၤနီၤ. တၢ်ဒုးကဲထီၣ်ဝဲဒၣ် အကတီၢ်ကိးပူၤန့ၣ် ဒုၣ်ဒါသုးမီၤစိရိၤသ့ၣ်တဖၣ်နာ်က့န့ၣ် ဟဲထီၣ်ဃုာ်ဝဲဒၣ်ဒီး သးဆဲးခးကါ ကါထဲးကါသ့ၣ်တဖၣ်နီၤ ဘျီဝဲခးကၠိဝဲဒၣ်တကျိဖးဒိၣ်လၢအထဲးကါသ့ၣ်တဖၣ်န့ၣ်လီၤ. ဖဲဒူသဝီဖံးန့ၣ် ပူၤသးန့ၣ် အလူသဝီနီၤ အလူလ့သဝီ အလူလ့သဝီဒီးအလူသဝီသ့ၣ်တဖၣ် ဂီၤတခိၣ်အထံးသဝီသ့ၣ်တဖၣ်န့ၣ် ကမျၢၢ်ထံဖိကီၢ်ဖိဒူဖိထီဖိသ့ၣ်တဖၣ်န့ၣ် ဘၣ်ဃ့ၢ်ထီၣ်ဝဲဒၣ်တၢ်ပူၤဖျဲးသးသမူအလီၢ်အိၣ်န့ၣ်လီၤနီၤ. ဖဲပကိဒီးမီၣ်လမၠဲၣ် ကါကျဲမုၢ်ဖးဒိၣ်ခိၣ်န့ၣ် ကါသ့ၣ်တဖၣ်န့ၣ် တၢ်လဲၤတၢ်က့ၤသ့ၣ်တဖၣ်န့ၣ် အိၣ်ပတုာ်ဝဲ အိၣ်ပတုာ်က့ၤဝဲတစိၢ်တလီၢ်န့ၣ် အလူလ့သဝီတဂၤ သဝီဖိတဂၤစံးဝဲဒၣ်န့ၣ်လီၤနီၤ. အဝဲမ့ၢ်သုးက့တၢလီၢ်ကဝီၤ အဝဲဒၣ်တၢ်ဒုးကဲထီၣ်တတီၤနီၤ ဖဲဘံလ့န့ၣ် အဝဲဒၣ်ဒုၣ်ဒါသုးမီၤစိရိၤန့ၣ် အကါဒါ အကါဒါလၢကဟဲထီၣ် စ့ၢ်ကီးမး ကဟဲထီၣ်ဝဲလၢတၢ်လၢ လၢမၠၣ်ဝတံၤန့ၣ် လၢလဲၣ်ခၣ်တီၤန့ၣ်ကပၤန့ၣ် လဲၣ်ခၣ်တီၤန့ၣ် ဒုၣ်ဒါသုးမီၤစိရိၤန့ၣ် ကထီၣ်ဝဲဒၣ်ကံကံကဲလီၤန့ၣ် အသုးန့ၣ်ထီၣ်ဒီဒိၣ်တကဲန့ၣ် ဟဲထီၣ်ဝဲဒၣ်ကါန့ၣ် ခိၣ် 20 နီၤန့ၣ်တဲဒၣ် ဟဲထီၣ်ကါခိၣ် 20 န့ၣ် ပဘၣ်သ့ၣ်ညါဆိဒီး ပလဲၤအိၣ်ခိးအခိၣ်န့ၣ် ပလဲၤအိၣ်ခိးအခိၣ်ဒီး အဝဲသ့ၣ်လၢအိၣ်ဖဲန့ၣ် လါက့ၤလၢဘံတၢ်ဘံတၢ်သ့ၣ်ညါဆိဝဲဒီး ခးကၠိဝဲတကျိဖးဒိၣ်ဒီး လဲၤဘၣ်ဒီးဝဲလၢဝဲတၢ်ပၢဆှၢကရူၢ်ကရၢ ပဝဲဒၣ် KNLA ကညီတၢ်ထူၣ်ဖျဲးသုးမုၢ်ဒိၣ်အသုးပာ်သုးဖိတကပၤ လုၢ်ထီၣ်သးသမူထံဖိလၢအိၣ်ဝဲသၢဂၤနီၤ. တဘျီန့ၣ် ဒုၣ်ဒါသုးမီၤစိရိၤအကါဒါဟဲထီၣ်ဘျီဒီး အဝဲခးကၠိထးဒီးဝဲဒီးအကျိအဃိဒီး ပှၤဂုၤဘျီခံန့ၣ်လီၤနီၤ. ဒီးကါဒါန့ၣ် ဒ်သိးတဲအသိးန့ၣ် ကွၢ်လၢ KIC တၢ်ကစီၣ်န့ၣ် ဟဲတလၢလၢဖးအါန့ၣ် ထီၣ်လၢတလၢကလၢဖးအါမးလံနီၤ ပှၤထံၣ်ဝဲဒီး ဟဲထီၣ်ဝဲန့ၣ် ကါန့ၣ်ခိၣ် 20 နီၤဒၣ် ကဟဲထီၣ်လၢမၠၣ်ဝတံၤပၤန့ၣ်လီၤနီၤ. ဒီးကဘၣ်လဲၤထီၣ်ကမၠၣ်ဒံးဘၣ် မၠၣ်ဝတံၤဃီဒီး တၢ်ဒုးကဲထီၣ်ဆူၣ်ယံၤနီၤ. ဖဲမဟါတနံၤနာ်က့န့ၣ် ပှၤလဲၤတၢၤလီၤဝဲမ့ၣ်ပိၢ်ဖးဒိၣ်လၢ အမ့ၣ်ပိၢ်လၢအဝဲဒၣ် သုးပၢၤကီၢ်ရူမးနီၤ လၢ ရဲအဝန်းနီၤ ရဲဌာနချုပ်ဝန်းဒီးအဝဲဒၣ် ခရိုင်ရုံးဝန်းသ့ၣ်တဖၣ်န့ၣ် တၢ်ဘၣ်သံဝဲအခိၣ်အနၢ်န့ၣ် ယဲၢ်ဂၤမး တၢ်ကစီၣ်န့ၣ် ပတဲဝံၤလံမး တၢ်ကစီၣ်န့ၣ် မံၤဒိၣ်မးနီၤ. သံဝဲဒၣ်အခိၣ်အနၢ်လဲလဲနီၤ ယဲၢ်ဂၤနီၤ ဘၣ်ဒိဝဲဒၣ်အခိၣ်အနၢ်လဲလဲန့ၣ် ယဲၢ်ဂၤ ဒီးဘၣ်ဒိထီၣ်ဝဲလၢအတၢ် တစဲးတမှဲၤန့ၣ် အိၣ်ဒံးဝဲဒၣ်ဃုဂၤန့ၣ် နီၢ်နီၢ်ဘၣ်ဒိဝဲဒၣ်န့ၣ် 11 ဂၤ 11 ဂၤဒီးအသံယဲၢ်ဂၤန့ၣ်ဒီး 16 ဂၤန့ၣ်နီၤ. အတၢ်ကဲမး 16 ဂၤနီၤ တၢ်ကစီၣ်န့ၣ် အသံဒီးဘၣ်ဒိအိၣ်ဝဲ 16 ဂၤမးနီၤ. တဟါန့ၣ် တၢ်ကစီၣ်ခါန့ၣ် ပတဲလံနီၤ တၢ်ကစီၣ်တနံၤညါန့ၣ် အမံၤဒိၣ်ကတၢၢ်လီၤ breaking news လီၤတခါနီၤ. တဘျီကတဲဘၣ်လၢ အဝဲဒၣ် ဖဲတနံၤညါက့လီၤနီၤ ဒုၣ်ဒါသုးမီၤစိရိၤန့ၣ် အဝဲဒၣ်ကဘီယူၤဟဲခးလီၤတၢ်မးနီၤ, ဒ်သိးဟဲကလဲၤဆါဆံးဝဲဖဲမး လၢတဲလၢ drone မ့ၣ်ပိၢ်မးနီၤ တၢ်ဟဲထီၣ်ခးတၢ်ကံကံကဲကဲလီၤ. ဖဲမၠၣ်ဝတံၤကီၢ်ဆၣ်ဝဲဖဲလဲၤခးတီၤနီၤ ဒုၣ်ဒါသုးမီၤစိရိၤ အကဘီယူၤဒုးသုးသ့ၣ်တဖၣ်န့ၣ် ဟဲခးလီၤဝဲဒၣ်ဒီး မ့ၣ်ပိၢ်ဖးဒိၣ်န့ၣ် အဘျီဘျီနီၤ, အိၣ်ဝဲဒၣ်နီၤ. ကညီကီၢ်စဲၣ် မၠၣ်ဝတံၤကီၢ်ဆၣ်ဖဲ တၢ်ပၢၢ်ဆၢကရူၢ်ကရၢ သုးပာ်ဖှိၣ်သ့ၣ်တဖၣ် အဝဲသ့န့ၢ်ဝဲဒၣ် လဲၤခးတီၤကစၢၢ်ဒီခိၣ်တၢ်လူၢ်တတီၤန့ၣ် တၢ်လူၢ်ခိၣ်န့ၣ်နီၤ, တနံၤညါအံၤ ဒုၣ်ဒါသုးမီၤစိရိၤအတၢ်ကဘီယူၤ jet fighter သ့ၣ်တဖၣ်န့ၣ် ဟဲခးလီၤဝဲဒၣ် အိၣ်ဝဲဒၣ်န့ၣ်နီၤ, PDF အဂ့ၢ်ခီၣ်ထံးတၢ်ကစီၣ် ဒီးနီၤ ကမျၢၢ်လီၢ်ကဝီၤဖဲန့ၣ်တဖၣ်တဲပျးဘၣ်အသိးသ့ၣ်ညါဘၣ်န့ၣ်လီၤနီၤ. လါစဲးပထ့ဘၢၣ် 4 သီဂီၤခီ ဖဲဂီၤခီ 4 သီန့ၣ် ဖဲမုၢ်ဃ့ၢ်လီၤ 1 နၣ်ရံၣ် ဖဲတနံၤညါအံၤ မုၢ်ဃ့ၢ်လီၤ 1 နၣ်ရံၣ်နီၤ, ဒုၣ်ဒါသုးမီၤစိရိၤကဘီယူၤဒုးသုးန့ၣ် စးထီၣ်ဟဲဝဲဒၣ်ဒီး ဟဲခးလီၤဝဲဒၣ်အိၣ်ဝဲဒၣ်န့ၣ်နီၤ, ဟဲယူၤဆှၣ်သရံးတၢ်ဒီးခးလီၤဝဲဒၣ်အိၣ်ဝဲဒၣ်ဒီးနီၤ, ခးလီၤတၢ်အဆၢတတဲာ်တၢၤလၢမ့ၣ်ပိၢ်အိၣ်ဝဲဒၣ်န့ၣ်နီၤ, PDF အဂ့ၢ်ခီၣ်ထံးတၢ်ကစီၣ်စံးဝဲအသိးသ့ၣ်ညါဘၣ်န့ၣ်လီၤနီၤ. တဲဝဲဒၣ် ဖဲ ဟဲခးလီၤတၢ်ပှၤထုးထီၣ်တၢ်ကစီၣ်ဆၢကတီၢ်န့ၣ် ဟဲခးလီၤတၢ်အိၣ်သၢဘျီလံနီၤ. ဖဲမဟါမုၢ်ဟါလီၤနာ်က့န့ၣ် ဒုၣ်ဒါသုးမီၤစိရိၤန့ၣ် အိၣ်လၢမၠၣ်ဝတံၤ ဖဲပလဲၤတၢၤလီၤမ့ၣ်ပိၢ်ဒီး ဖဲမၠၣ်ဝတံၤကပၤန့ၣ် သံဝဲဒၣ်န့ၣ်ထဲ အသုးရ့ၣ်ခိၣ်တဂၤနီၤ, ဒီးအဝဲဒၣ်ထွဲအိၣ်အခိၣ်တဂၤနီၤ. ကန့ၣ်အဃိန့ၣ် အဝဲကဟဲမၤဆၢကဒါက့ၤပှၤန့ၣ် ဟဲမၤကၣ်က့ၤပှၤနီၤ ခီပညီနီၤ ဟဲတၢၤလီၤတၢ်လၢမ့ၣ်ပိၢ်န့ၣ်လီၤနီၤ. ခီဖျိလၢအဝဲဒၣ် မူခိၣ်ကလံၤသီၣ်ဂီၤကစီၣ်တဂ့ၤဘၣ်ဆၣ်သနာ်က့နီၤ, မူခိၣ်ကလံၤသီၣ်ဂီၤန့ၣ်တဂ့ၤဘၣ်, အဝဲဒၣ်မူခိၣ်စူၤတၢ်အၢဘၣ်ဆၣ်န့ၣ် အဝဲန့ၣ်ဟဲန့ၢ်ဆူၣ်ဝဲဒၣ်ဒီး ဟဲတၢၤလီၤဝဲမ့ၣ်ပိၢ်အဘျီဘျီန့ၣ်လီၤနီၤ. ဒီးလၢကျိဖးဒိၣ်နာ်က့ခးလီၤဝဲဒၣ်အဆၢတတဲာ်ဘၣ်နီၤ, တကတြူၢ်လီၤနီၤ. လၢမဟါစးထီၣ်လၢမဟါမုၢ်ဟါလီၤလံမးနီၤ, ခးဝဲဒၣ်ကျိဖးဒိၣ်န့ၣ် လၢမဟါမုၢ်ဟါလီၤလံနီၤ, ခးနၢ်ကံနၢ်က့ဝဲ ခးတပျုၢ်တပျီဝဲဒၣ်န့ၣ်လီၤနီၤ. ခးဝဲလၢ တၢ်မဲာ်ဆှးအဖီခိၣ်မးနီၤ, ရှဲယါယါမးနီၤ, မဲာ်ဆှးဝဲဒီးခးနၢ်ကံနၢ်က့ဝဲဒၣ်န့ၣ်, အဝဲဒၣ် မၠၣ်ဝတံၤဝ့ၢ်လီၢ်ကဝီၤဖိတဂၤစံးဝဲဒၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤ အသုးကလၢၤလဲၤခးတီၤတၢ်လီၢ်အံၤနီၤ, စးထီၣ်လၢလါယူၤလံအလၢာ်မးနီၤ, ပှၤထီၣ်သ့န့ၢ်ဝဲဒၣ် ပှၤထီၣ်သ့န့ၢ်ဝဲဒၣ်န့ၣ် ဝံၤအလီၢ်ခံန့ၣ်နီၤ, ဒုၣ်ဒါသုးမီၤစိရိၤန့ၣ် ဟဲထီၣ်မၤကဒါဝဲဒၣ်ဒုး အတၢ်ထီၣ်ဒုးန့ၣ် ဆူၣ်ဆူၣ်ကလဲာ်န့ၣ်လီၤနီၤ. ဟဲထီၣ်မၤဆူၣ်ကလဲာ်ဘၣ်ဆၣ်သနာ်က့န့ၣ် ဒုၣ်ဒါသုးမီၤစိရိၤတၢ်ဘၣ်ဒိအဆါအဃိန့ၣ် လၢကစၢၢ်ခီၣ်ထံးမးနီၤ ဟဲကးဘူးဝဲတန့ၢ်ဘၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဖဲမဟါမုၢ်ဟါလီၤ တၢ်ဖဲမၠၣ်ဝတံၤ ဝ့ၢ်အကိပူၤ အဝဲဒၣ် ပၢပြးရူဒီးကီၢ်ရ့ၣ်ရူနီၤ, ရဲစခန်းတၢ်လီၢ်သ့ၣ်တဖၣ်န့ၣ် ပှၤလဲၤနုာ်လီၤခးဝဲဒၣ်ဒီး drone အဃိန့ၣ် သံဝဲဒၣ်အသုးခိၣ်ဒိၣ် အဝဲဒၣ်သုးရ့ၣ်ခိၣ် အီကၠီမ့နီၤ အဝဲဒၣ် အဝဲဒၣ်ကီၢ်ရ့ၣ်ခိၣ် ကီၢ်ရ့ၣ်န့ၣ်ရွဲၣ်နီၤ, ကီၢ်ရ့ၣ်န့ၣ်ရွဲၣ်အမံၤလၢ စိတ့ၣ်နီၤ, ဒီးပၣ်ဃုာ်ဒီးအခိၣ်အနၢ်လၢအဂၤန့ၣ် ခဲလၢာ်ယဲၢ်ဂၤန့ၣ် သံဝဲဒၣ်န့ၣ် သ့ၣ်ညါဝဲန့ၣ်လီၤနီၤ. ဒီးလၢအဘၣ်ဒိဃီန့ၣ် ဘၣ်ဒိဝဲနးနးန့ၣ် ယဲၢ်ဂၤနီၤ, ဆှၢဝဲလၢ ကီၢ်ကၠီၣ်တဲၣ်အဝဲဒၣ်လၢမဲာ်ပာ်တၢ်ဆါဟံၣ်တပၤန့ၣ် ယဲၢ်ဂၤက့ၤ, ဒီးလၢတၢ်ဘၣ်ဒိလၢ တစဲးတမှဲၤန့ၣ် ဘၣ်ဒိဝဲလၢအိၣ်ဝဲဖဲ အဝဲဒၣ်မၠၣ်ဝတံၤတၢ်ဆါဟံၣ်ပူၤန့ၣ် ဃုဂၤနီၤ, ခဲလၢာ်န့ၣ် ဘၣ်ဒိဝဲန့ၣ် 11 ဂၤမးနီၤ, အသံဝဲန့ၣ်ဃုဂၤ, ခဲလၢာ်န့ၣ် သံဒီးဘၣ်ဒိ 16 ဂၤမးနီၤ. တၢ်ကစီၣ်ပာ်ဖျါဝဲဒ်န့ၣ်လီၤနီၤ. ဒီးကတဲပၠးဘၣ်ဒီးလၢ ကရံၣ်နံၤကီၢ်စဲၣ် အတၢ်ဒုးကစီၣ်တဘိဒီးနီၤ, တၢ်ဒုးကစီၣ်တၢ်ဂ့ၢ်ပိာ်ထွဲနီၤ. ဖဲဒံၣ်မီၤစိၤကီၢ်ဆၣ်ကိးပူၤနီၤ, ဒုၣ်ဒါသုးမီၤစိရိၤအသုးကလၢၤမ့ၢ်လၢသ့ဆူၣ်လဲဒီး ပူၤဖးနီၤ, အဆ့ၣ်ကိးစခါတၢ်လီၢ်ခံတီၤန့ၣ် ပှၤလဲၤထီၣ်သ့န့ၢ်ဝဲဝံၤန့ၣ် ဒုၣ်ဒါသုးမီၤစိရိၤန့ၣ် သံဝဲဒၣ်အဂၤ 30 ဘျဲၣ်နီၤ, ဘၣ်ဒီးပှၤသ့န့ၢ်ဝဲတၢ်စုကဝဲၤန့ၣ် ကျိန့ၣ် 19 ကျီနီၤ, ဒီး ကျိန့ၣ် 19 ကျီဒီး အဝဲဒၣ်တၢ်စုကဝဲၤနီၤ, ကျိချံပှၤသၣ်, မ့မ့ၢ်လၢ ဒုၣ်ဒါသုးမီၤစိရိၤ ခလရ 9 နီၤ, အသုးရ့ၣ်ခိၣ်ခံအမံၤလၢ ယဲလ့နၢ်န့ၣ်, အဝဲဒၣ်မၢဝဲဒၣ် အပျဲၢ်အဘီၣ်န့ၣ် ထီၣ်တဖိခးန့ၢ်ဆူၣ်တၢ်လၢအကစၢ်န့ၣ် စံၣ်ထီၣ်ကွံာ်ဝဲဒၣ် တၢ်ကစီၣ်ပာ်ဖျါနီၤ. ကရံၣ်နံၤကီၢ်စဲၣ်ဖဲဒံၣ်မီၤစိၤကီၢ်ဆၣ်အကိးပူၤ, ဒုၣ်ဒါသုးမီၤစိရိၤ သ့ဆူၣ်လဲဒီးပူၤဆါနီၤ, အပူၤဖး sorry အသုးကလၢၤတၢ်လီၢ်ခံတီၤန့ၣ် တၢ်လီၢ်ခံတီၤန့ၣ် ဖဲလါစဲးပထ့ဘၢၣ် 2 သီနီၤ, ဂီၤခီ 5 နၣ်ရံၣ်အဆၢကတီၢ်န့ၣ် ကရ့ၣ်နံၤသုးမုၢ်ဒိၣ်ဒီးဒံၣ်မီစိၤကီၢ်ဆၣ် အသုးကလၢၤ ပှၤသုးဖိသ့ၣ်တဖၣ်လဲၤနုာ်လီၤ သ့န့ၢ်ဝဲဝ့ၢ်လီၢ်ခံန့ၣ် ဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် ပှၤလဲၤနုာ်ခးဝဲဒၣ်န့ၣ် ဖဲသ့ၣ်စူၤလဲဒီးပူၤဖးအသုးကလၢၤကိးပူၤန့ၣ် အဝဲဒၣ် ပှၤန့ၢ်ဘၣ်တၢ်စုကဝဲၤလၢ ပှၤလဲၤနုာ်ခးတၢ်န့ၣ် မ့ၢ်ဝဲဒၣ်သုးပာ်ဖှိၣ်န့ၣ် မ့ၢ်ဝဲဒၣ်တဲဒၣ် ကရ့ၣ်နံၤသုးမုၢ်ဒိၣ်နီၤ, ဒီးကရ့ၣ်နံၤကလလတၢ်အသုးမုၢ်ဒိၣ် sorry ဒံၣ်မီစိၤ တၢ်ဒီသဒၢသုးမုၢ်ဒိၣ်လၢ DNO နီၤ, local PDF နီၤ, ဒီးကရ့ၣ်နံၤအဝဲဒၣ် အဝဲဒၣ်လီၢ်ခၢၣ်သးသုးဝဲၤလီၢ်ခိၣ်သ့ၣ်အသုးပာ်ဖှိၣ်ဒီး ဒီးကရ့ၣ်နံၤတၢ်ဒီသဒၢသုးမုၢ်ဒိၣ်မ့ၢ်လၢ KNDF နီၤ သုးပာ်ဖှိၣ်သ့ၣ်တဖၣ်န့ၣ် လဲၤနုာ်လီၤပာ်ဖှိၣ်မၤသကိးဝဲလၢဒုးဝဲန့ၣ် သ့ၣ်ညါဘၣ်န့ၣ်လီၤ. တၢ်ဒုးအဝဲအံၤန့ၣ် စးထီၣ်ဂီၤခီ 5 နၣ်ရံၣ်တုၤလၢ 9 နၣ် အဝဲဒၣ်မုၢ်ဆါခီ 9 နၣ်ရံၣ်နီၤ တုၤလၢ 9 နၣ်ရံၣ်ဆၢကတီၢ်န့ၣ် တၢ်လဲၤခးဝဲဒၣ်န့ၣ် ဒုၣ်ဒါသုးမီၤအိၣ်ဆီလီၤအသးတၢ်လီၢ်ခံတီၤန့ၣ် ပှၤထီၣ်သ့ဝဲန့ၣ်န့ၣ်လီၤ. မ့မ့ၢ်လၢဒုၣ်ဒါသုးမီၤစိရိၤခလရ အဝဲဒၣ် စကခ 2 အစုဒုၣ်စုတီၤဖီလာ် ခလရ 9 အဒုးယံမူအဝဲဒၣ်သုးရ့ၣ်ခိၣ်ခံအမံၤလၢ ယဲလ့နၢ်တဂၤန့ၣ် ဟ့ၣ်လီၤဝဲတၢ်ကလုၢ်လၢအဖိအလံၤအပျဲၢ်အဘီၣ်သ့ၣ်တဖၣ်န့ၣ် မ့ၢ်ထီၣ်တဖိခးတၢ်န့ၣ် ပှၤခးဆၢတၢ်န့ၣ်မ့ၢ်နီၤ အကစၢ်ဃီန့ၣ် စံၣ်ထီၣ်ပူၤဖျဲးကွံာ်ဝဲအသးသမူအိၣ်ဝဲဒၣ်န့ၣ်နီၤ. မ့မ့ၢ်လၢအခ့အပှၤတနီၤနီၤန့ၣ် အတၢ်သံဝဲဒၣ်ခဲလၢာ်န့ၣ် ဒီးခိၣ်အနၢ်ပၣ်ဃုာ်ဝဲန့ၣ် သံဝဲဂၤ 30 ဘျဲၣ်နီၤ သ့ၣ်ညါဘၣ်န့ၣ်လီၤ. ဒီးလၢပှၤဘၣ်ဒိဘၣ်ထံးလၢ နးနးကလဲာ်န့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤနီၤ. မ့မ့ၢ်လၢအကစၢ်န့ၣ် အဝဲ ပသုးဖိတနီၤနီၤန့ၣ် အဝဲဒၣ်ဒဲသုးခိၣ်တဂၤန့ၣ် အဝဲ စံၣ်ထီၣ်ကွံာ်လၢတၢ်ပူၤဖျဲးသးသမူလီၤလၢအဆံးအူတဲာ်ယၤမ့ၢ်နီၤ လၢဟဲကခိၣ်တိၤလိၤတကဲအံၤတဝဲသုးဘၣ်န့ၣ် သ့ၣ်ညါဘၣ်န့ၣ်လီၤ. တၢ်ဒုးအဝဲန့ၣ် ပဝဲဒၣ်တၢ်ကမျၢၢ်တၢ်ဒီသဒၢသုးပာ်ဖှိၣ်သ့ၣ်တဖၣ်န့ၣ် န့ၢ်ဘၣ်ဝဲတၢ်စုကဝဲၤလၢဒုၣ်ဒါသုးမီၤစိရိၤအအိၣ်န့ၣ် မ့ၢ်ဝဲဒၣ် ကျိဖိန့ၣ် 15 ခိၣ်မ့ၢ်နီၤ, 60 မမန့ၣ် ခံခိၣ်, ဒီးအဝဲဒၣ် RPG တခိၣ်, ဒီးအဝဲဒၣ်စဲးလးန့ၣ်တခိၣ်နီၤ, ဒီးသုးတၢ်ပီးတၢ်လီဝဲဒၣ် ကျိချံပှၤသၣ်သ့ၣ်တဖၣ်န့ၣ် ကျိချံနီၤ, ဒီးစဲးကတိၤတၢ် တၢ်ဆဲးကျိးတၢ်စဲးသ့ၣ်တဖၣ် ပန့ၢ်ဘၣ်ဝဲဒၣ်န့ၣ်နီၤ, ဖဲသ့ၣ်စူၤလၢဒီးပူၤဆါ ပူၤဖးသဝီန့ၣ် တၢ်တိတဂၢၢ်လိာ်သးတၢ်ဒုးန့ၣ် ခဲအံၤန့ၣ် ကဲထီၣ်ဝဲဘၣ်အဖၢမုၢ်အိၣ်ဒၣ်ဒ်န့ၣ် သ့ၣ်ညါဘၣ်န့ၣ်လီၤ. ကရ့ၣ်နံၤကီၢ်စဲၣ်နာ်က့ တၢ်ဒုးဆူၣ်ဒိၣ်မးယလီၤနီၤ, အဝဲဒၣ် ဒုၣ်ဒါသုးမီၤစိရိၤန့ၣ် ကဟဲတိဝဲန့ၣ်တပၢၢ်လီၤ, ဟဲတိဝဲန့ၣ် ဟဲတိဝဲတဖုနီၤ, လၢဟဲတိဝဲတဖုန့ၣ် ပှၤခးအီၤတဖု, လၢပှၤလဲၤမၤလၢအလီၢ်ခံတဖု ပှၤထီၣ်သ့တၢ်စခါန့ၣ်အိၣ်တဖုနီၤ, အဝဲလဲၤထီၣ်သ့ဝဲစခါမးနီၤ, ဒီးအတၢ်ဂုၤက့ၤအလီၢ်ခံ တၢ်ကစီၣ်တခါလၢ အဝဲဒၣ်တၢ်ကစီၣ်န့ၣ် လၢယိၤဒိၣ်ကီၢ်ဆၢ အဝဲဒၣ်ယိၤဒိၣ်ဒီး ကရ့ၣ်နံၤကီၢ်ဆၢန့ၣ်မးနီၤ, အိၣ်ဖဲန့ၣ် အဝဲသ့ၣ်ဂုၤက့ၤလီၢ်ခံလံ, မ့မ့ၢ်ဟဲထီၣ်လၢတဲဖးစီလၢ ဖးစီ ဖးစီန့ၣ် ဖးစီဝဲဒၣ်ကီၢ်ဆၣ်လၢနပၤန့ၣ် ထီၣ်န့ၣ် ဟဲထီၣ်ဝဲမးနီၤ, ထီၣ်နာ်က့ဒီး တိဝဲတပၢၢ်ဒီး ပှၤခးလဲၤလူလီၤဒၣ်, တၢ်ကစီၣ်န့ၣ် မ့ၢ်ဝဲတၢ်ကစီၣ်လၢအမုာ်လီၤနီၤ. ဒီးတၢ်ကစီၣ်ခဲလၢာ်န့ၣ် နံၤညါအိၣ်ပှဲၤအံၤလီၤနီၤ, အိၣ်ဝဲသၢဘိနီၤ. ဒီးစံးဘျုးဘၣ်က့ၤမိၢ်သရၣ်သမါလၢကွၢ်ယတၢ်ကစီၣ် ဆူၣ်လီၤကီမၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ, တၢ်ဘျုး.